တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢကစၢ်ယွၤပာ်မူဒံးပှၤအဃိ, တနံၤညါအံၤစ့ၢ်ကီးန့ၣ် လၢမနၤစ့ၢ်ကီးပမံဘၣ်မုာ်မုာ်ခုၣ်ခုၣ်လီၤ. လၢအမဲာ်ညါဒ်န့ၣ်န့ၣ် တၢ်တစူၤဘျီန့ၣ် တၢ်ကိၢ်အူပှၤ ပမံမုာ်နၤခီ ပမံတမုာ်ဘၣ်. နာ်သက့တနၤအံၤန့ၣ်နီၤ တၢ်စူၤဘျီန့ၣ် ပမံမုာ် မ့ၢ်ပတအဲၣ်ဒိးဂဲၤဆၢထၢၣ်ဘၣ်. အဝဲအံၤန့ၣ် မ့ၢ်ပဝဲကိးဒံနီၢ်ဂၤဒဲး တၢ်ဆိၣ်ဂ့ၤလၢကစၢ်ယွၤမၤဘၣ်ပှၤ, ဘၣ်ဆၣ်သနာ်က့န့ၣ်ဒီး တနံၤညါအံၤန့ၣ် ပတၢ်မူအသါလၢကစၢ်ယွၤဟ့ၣ်ဒံးပှၤန့ၣ် ပဒိးန့ၢ်ကဒီးတၢ်ခွဲးတၢ်ယာ်အဃိန့ၣ်ဒီး ပစံးဘျုးကစၢ်ယွၤ, ဒီးပစံးဘျုးလိာ်သကိးပသးကိးဒံနီၢ်ဂၤဒဲး လၢမုၢ်တဂီၤအံၤ လၢပတၢ်ပာ်ဖှိၣ်, ဒီးပဘူၣ်သကိးဘါသကိးတၢ်ကိးဒံနီၢ်ဂၤဒဲး လၢ Zoom မ့ၢ်ဂ့ၤ, လၢ Facebook မ့ၢ်ဂ့ၤ, လၢပဝဲလၢပအိၣ်လၢတၢ်ဘူၣ်တၢ်ဘါအလီၢ်မ့ၢ်ဂ့ၤ ကိးဂၤဒဲးစ့ၢ်ကီး ပစံးဘျုးလိာ်သကိးပသးန့ၣ်လီၤ. ဒီးစးထီၣ်လၢ ယနီၢ်ကစၢ်ဒၣ်ယဲ ယန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢမုၢ်သၢနံၤဂီၤဒ်သိးအံၤန့ၣ် ပမၤလိတ့ၢ်တၢ်ဂ့ၢ်ခိၣ်သ့ၣ်တခါဘၣ်တခါလၢ ပမၤလိအခီၣ်ထံးတမံၤတခီန့ၣ် ပဘၣ်အိၣ်ဃူလိာ်ဖိးလိာ်ပသးဒီးပှၤကိးဂၤဒဲး, ဒီးတၢ်မၤလိဝဲန့ၣ်အဖီခိၣ်န့ၣ် ယလဲၤတ့ၢ်အီၤလွံၢ်ဘီ, ဒီးခံမံၤတမံၤတခီန့ၣ် ပဘၣ်ကွၢ်ထီၣ်တၢ်ဆူကစၢ်ခရံာ်အအိၣ်, ဖဲန့ၣ်စ့ၢ်ကီးန့ၣ် ပမၤလိတ့ၢ်အီၤလွံၢ်မံၤ, ဒီးလၢပူၤကွံာ်န့ၣ် ပမၤလိတ့ၢ်ဘၣ်ဃးလၢတၢ်နာ်လၢ အိၣ်ဒီးတၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ် ပမၤလိတ့ၢ်အီၤ, ဒီးတနွံညါစးထီၣ်လၢတနွံအံၤ, ဒီးလၢလွံၢ်နွံအတီၢ်ပူၤန့ၣ် ယသးအိၣ်မၤလိဝဲဒၣ် တၢ်ဂ့ၢ်လၢအဘၣ်ဃးဒီး ပှၤတဂၤလၢအတၢ်အိၣ်မူ ဒိၣ်တုာ်ခိၣ်ပှဲၤမ့ၢ်နီၤ, ဒိၣ်တုာ်ခိၣ်ပှဲၤ, ဒီးတဒိၣ်တုာ်ခိၣ်ပှဲၤ. ပမ့ၢ်တဲလၢပယီၤကျိာ်စိၤ ရင့်ကျက်သောအသက်တာ မ့ၢ်နီၤ, တၢ်အိၣ်မူလၢအထီၣ်ဘး အါဒၣ်တက့ၢ်န့ၣ် ပမ့ၢ်ထံၣ်ပှၤတဂၤဘၣ်တဂၤ, ပတဲလၢ အဝဲ ရင့်ကျက်လၢအတၢ်လဲၤခီဖျိသ့ၣ်တဖၣ်အပူၤ, အါဒၣ်တက့ၢ် ပသူညီနုၢ်တၢ်ကတိၤဖဲန့ၣ်, ဘၣ်ဆၣ်သနာ်က့ဒီး တၢ်အိၣ်မူလၢအဒိၣ်တုာ်ခိၣ်ပှဲၤ ဒီးတၢ်အိၣ်မူလၢအထီၣ်ဘးတခီန့ၣ် ပမၤအီၤ, ပမၤတ့ၢ်လံအီၤနီၤ, ပဝဲတနီၤန့ၣ် ပမၤတ့ၢ်လံအီၤ, ပဝဲတနီၤဒ်န့ၣ် ပမၤအီၤ, ဘၣ်ဆၣ်သနာ်က့န့ၣ်ဒီး တမ့ၢ်စ့ၢ်ကီးတၢ်လၢအထီၣ်ဘးဘၣ်. ဒီးတဂီၤညါအံၤအီၤန့ၣ် ယအဲၣ်ဒိးမၤလိ ပဝဲလၢပတၢ်အိၣ်မူအပူၤ, လၢပတၢ်သူၣ်လီၤပသးလၢကစၢ်ယွၤအပူၤန့ၣ် ပတၢ်ဒိၣ်တုာ်ခိၣ်ပှဲၤတအိၣ်ဒံးဘၣ်. အခဲအံၤပမ့ၢ်ကွၢ်လၢပသးအနံၣ်အလါဒ်န့ၣ် ပဝဲလၢပအိၣ်ဖဲအံၤတနီၤဒ်န့ၣ် ပအိၣ်လၢ 50 60 နီၤ, အဘၢၣ်ကဝီၤစိၤ ပကတဲလီၤပသးလၢပဒိၣ်တုာ်ခိၣ်ပှဲၤ, ဘၣ်ဆၣ်အဝဲန့ၣ်မ့ၢ်ဒၣ်တၢ်ဒိၣ်တုာ်ခိၣ်ပှဲၤလၢ နီၢ်ခိနီၢ်ခီတကပၤဒံးလီၤ. ပတၢ်ဒိၣ်တုာ်ခိၣ်ပှဲၤလၢနီၢ်သးဒ်န့ၣ် ယပလၢၢ်ဘၣ်လၢပဝဲကိးဂၤဒဲးန့ၣ် ပတထီၣ်ဘးဘၣ်မ့ၢ်နီၤ. အဃိသတးန့ၣ်ဒီးတဂီၤအံၤန့ၣ် ယအဲၣ်ဒိးမၤလိယဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ပဝဲကိးဂၤဒဲး ပတၢ်အိၣ်မူန့ၣ် ကဘၣ်အိၣ်ဒီးတၢ်ဒိၣ်တုာ်ခိၣ်ပှဲၤ, ဘၣ်ဆၣ်ပတဒိၣ်တုာ်ခိၣ်ပှဲၤခီန့ၣ် မ့ၢ်လၢတၢ်ဂ့ၢ်မနုၤသ့ၣ်တဖၣ်အဃိလဲၣ်န့ၣ် ပကမၤလိယဲစ့ၢ်ကီးန့ၣ်လီၤ. ဒီးတချုးလၢပလဲၤလၢတၢ်မၤလိဒ်န့ၣ် ယအဲၣ်ဒိးတဲဝဲဒၣ်ပှၤသူဖံးဖိ James မ့ၢ်နီၤ, အဝဲန့ၣ် မ့ၢ်ဝဲဒၣ်ပှၤတဂၤလၢ ပှၤသူဖံးဖိတဂၤ, ဒီးလၢအဝဲသ့ၣ်အစိၤဆၢကတီၢ်န့ၣ် မ့မ့ၢ်ပှၤသူဖံးန့ၣ် ပှၤတရ့အဝဲသ့ၣ်ဘၣ်, ပှၤတလူၤယာ်သွင်းအဝဲသ့ၣ်ဘၣ်, ပှၤကတိၤစံးအၢအဝဲသ့ၣ်အကလုာ်ကလုာ်အမျိုးမျိုး, ဒီးအဝဲလၢအနီၢ်ဆံးအခါ ဖဲလၢအလဲၤမၤလိတၢ်န့ၣ် အဝဲလဲၤမၤလိဘၣ်တၢ်ဒီးပှၤဝါဖံးဖိသ့ၣ်တဖၣ်, ဖဲန့ၣ်ဆၢကတီၢ်န့ၣ် ပှၤထံၣ်အီၤဘျီဃီန့ၣ် ပှၤကွံာ်အီၤလၢလၢၢ်, ဘျီပှၤကတိၤအီၤ ပှၤတဲဆါအီၤ ဘျီဃီန့ၣ် လၢအဝဲအသးအညါပူၤန့ၣ် အဝဲပလၢၢ်ဘၣ်ဝဲဒၣ်လၢ ပှၤတကနၣ်အီၤဘၣ်, ပှၤတအဲၣ်အီၤဘၣ်, ဘျီဃီန့ၣ် တဘျီဃီန့ၣ် လၢအသးအညါပူၤန့ၣ် အဝဲကွၢ်ပှၤဝါဖံးဖိသ့ၣ်တဖၣ်တလိၤလၢၤဘၣ်, ကွၢ်ဝဲဆါမဲာ်ဘၣ်အီၤ, ဒီးလၢခံတုၤလၢအဝဲဒိၣ်ထီၣ်နီၤ ဒိၣ်တုာ်ခိၣ်ပှဲၤထီၣ်လံနီၤ အသးဖိဟဲနုာ်ထီၣ်လံ, ဖဲန့ၣ်စ့ၢ်ကီးန့ၣ် အဝဲမၤဝဲဒၣ်တၢ်မၤလၢအမ့ၢ်နီၣ်ဝဲဒၣ်သိလ့ၣ်, နီၣ်ဝဲဒၣ်ဒ်သိး taxi ဒ်န့ၣ်မ့ၢ်နီၤ, ဒီးအဝဲနီၣ်ဝဲဒၣ်သိလ့ၣ်ဒီး ပှၤဟဲဒီးအသိလ့ၣ်ဒ်န့ၣ် ပှၤဝါဖံးအိၣ် ပှၤသူဖံးအိၣ်, ဘၣ်ဆၣ်ပှၤဝါဖံးတနီၤနီၤန့ၣ် အတၢ်စံးကတိၤအီၤအၢသီအမျိုးမျိုးဘၣ်နီၤ, ဒီးဘၣ်တနံၤန့ၣ် အဝဲနီၣ်ဝဲဒၣ်သိလ့ၣ်, ဒီးအဝဲအသးသူထံ အဃိသတးန့ၣ်ဒီး အဝဲထံၣ်ဝဲဒၣ်လၢပှၤဆါဝဲဒၣ် ကျီၢ်နုၢ်ထံမ့ၢ် နွါနုၢ်ထံဘျီဃီန့ၣ် အဝဲသးကပှ့ၤအီဝဲဒၣ်, ဘျီဃီအဝဲ ကပှ့ၤအီဝဲလီၤ ဟ့ၣ်လီၤဝဲတိၢ်လံ နာ်က့န့ၣ်ဒီး ပှၤဆါတၢ်ပှၤဝါဖံးဖိတဲဝဲဒၣ် ပဝဲပတဆါပှၤသူဖံးဘၣ်နီၤ ပဆါလီၤပှၤဝါဖံးဖိလီၤ. အဘျီဃီန့ၣ် အဝဲ ဘၣ်ပလၢၢ်အါထီၣ်ကဒီးဝဲဖဲန့ၣ်အသီတဝီ, ဘျီန့ၣ် အဝဲအတၢ် ပကတဲလဲၣ် အတၢ်သးဆါမ့ၢ်နီၤ, အတၢ်ကွၢ်တလိၤအတၢ်သးဆါန့ၣ် ဒိၣ်ထီၣ်ဒိၣ်န့ၢ်ဒံးအလီၢ်ဒံး. ဘျီဃီန့ၣ် အဝဲအသးတမုာ်ဘၣ်, အသးလဲၤဖျိးဘျီဃီန့ၣ် အဝဲဆဲးကျိးဝဲဒၣ် form လၢပှၤဆါနွားနုာ်ထံအလီၢ်အကျဲဖဲန့ၣ်မ့ၢ်နီၤ, ပှၤဘၣ်မူဘၣ်ဒါအိၣ်, ဒီးပှၤဘၣ်မူဘၣ်ဒါန့ၣ် အတၢ်ဃ့ကညးအီၤနီၤ, ပဃ့ကညးဘၣ်နၤ, စးထီၣ်လၢတနံၤညါအံၤန့ၣ် ပကဆှၢန့ၢ်နၤကျီၢ်နုာ်ထံလၢနဟံၣ်ကိးနံၤဒဲး, ဒီးဒ်ပှၤဘၣ်မူဘၣ်ဒါတဂၤန့ၣ် အဝဲတဲဝဲအသိးဒီး အပျဲၢ်အဘီၣ်န့ၣ် အလဲၤဆှၢဝဲဒၣ်ကျီၢ်နုာ်ထံကိးနံၤဒဲး, ဒီးတုၤလၢအဆၢကတီၢ်ဘၣ်လၢအဝဲကဘၣ်ဟ့ၣ်ကျီၢ်နုာ်ထံအပှ့ၤဘျီဃီန့ၣ်နီၤ, ပှၤဝါဖံးဖိတဂၤန့ၣ် တဲဝဲဒၣ်, နဟ့ၣ်ယၤတိၢ်န့ၣ် ယတအဲၣ်ဒိးဟံးဒ်အံၤဘၣ်. အဃိသတးန့ၣ်ဒီး နမ့ၢ်အဲၣ်ဒိးဟ့ၣ်ယၤတိၢ်န့ၣ်ဒီး တီၣ်ထီၣ်ဃာ်လၢတၢၢ်အကပၤဖဲန့ၣ်လီၤဒီး ယကဟဲဟံးလီၤဒီး, ဖဲန့ၣ်ဘျီဃီန့ၣ် James န့ၣ် အဝဲ အတၢ်သးဆါန့ၣ် ကတၢၢ်လံ, ပှၤဝါဖံးဖိန့ၣ် လ့ၤတက့ၢ်န့ၣ် ကွၢ်ဝဲတမုာ်လၢၤဘၣ် သးဆါလံ. ဘၣ်ဆၣ်သနာ်က့န့ၣ်ဒီး တနွံန့ၣ် ဖဲလၢအဝဲလဲၤဘူၣ်သကိးဘါသကိးတၢ် ဒီးဖဲန့ၣ် သရၣ်ဘ့လံၤန့ၣ် အဝဲ ကတိၤလီၤ စံးကတိၤလီၤကစၢ်ယွၤအကလုၢ်ကထါလၢအမ့ၢ်ဝဲဒၣ် အဲၣ်ပှၤလၢနဃၢၤဒ်နအဲၣ်လီၤနသး တၢ်ဂ့ၢ်ဖိဝဲန့ၣ်. ဖဲန့ၣ်အဆၢကတီၢ်န့ၣ် James န့ၣ် အဝဲထံၣ်လီၤက့ၤအတၢ်မ့ၢ်တၢ် ဘျီဃီအဝဲပီၢ်ယၢ်လီၤက့ၤအသးလၢစၢဃာ်ဘၣ် ပှၤဝါဖံးဖိသ့ၣ်တဖၣ် အတၢ်မၤအီၤသ့ၣ်တဖၣ် အတၢ်သူၣ်ဆါသးဆါသ့ၣ်တဖၣ် ဒီးဖဲလၢအဝဲလဲၤဘါသကိးတၢ်န့ၣ် ပှၤဝါဖံးဖိဟဲ ဒီးပှၤသူဖံးဖိဟဲအဃိသတးန့ၣ်ဒီး ပှၤဝါဖံးဖိလၢအကတိၤကမၣ်ဘၣ်အီၤ ကိးဂၤဒဲးစ့ၢ်ကီးန့ၣ် အတၢ်ဟဲလၢအအိၣ် ဒီးအတၢ်ဃ့ကညးတ့ၢ်အီၤ. အဃိသတးန့ၣ်ဒီး တၢ်အဒိဖိဝဲမ့ၢ်နီၤ မ့ၢ်တၢ်မ့ၢ်တၢ်တီတခါလၢ ပှၤဒိဝဲဒၣ် ရုပ်ရှင်ဇာတ်လမ်း ရုပ်ရှင်ကား အဃိသတးန့ၣ်ဒီး တၢ်ဂ့ၢ်ဖိအံၤမ့မ့ၢ်ဒၣ်တၢ်ယိယိဖိဘၣ်ဆၣ်သနာ်က့န့ၣ်ဒီး မ့ၢ်တၢ်လၢအိၣ်ဒီး အလယၢၢ်ဃၢဒိၣ်မး လၢပစံးသ့လၢ အဝဲနၢ်ဟူယွၤအကလုၢ်ကထါ တၢ်မ့ၢ်တၢ်တီလၢအနၢ်ဟူဝဲဝံၤန့ၣ် မူထွဲဝဲဒၣ် မၤထွဲဝဲဒၣ် ဘၣ်ဆၣ် ပဝဲသ့ၣ်တဖၣ်လၢပစိၤဆၢကတီၢ်ခဲအံၤလၢပတဒိၣ်တုာ်ခိၣ်ပှဲၤန့ၣ် အါဒၣ်တက့ၢ်န့ၣ် ပနၢ်ဟူယွၤအကလုၢ်ကထါဘၣ်ဆၣ် တၢ်မူထွဲတၢ်မၤထွဲတအိၣ်ဘၣ်အဃိသတးန့ၣ်ဒီး ရင့်ကျက်သောအသက်တာ န့ၣ် တအိၣ်လၢပတၢ်အိၣ်မူအပူၤဘၣ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လၢ ကစၢ်ယ့ၣ်ၡူးခရံာ် အပျဲၢ်အဘီၣ် 12 ဂၤအကျါစ့ၢ်ကီး စီၤယူဒၤအံၣ်စကၤရံၤန့ၣ် စီၤယူဒၤအံၣ်စကၤရံၤအိၣ်န့ၣ် အဝဲထီဘိအိၣ်ဘူးဒီးကစၢ်ခရံာ်, ဘၣ်ဆၣ်သနာ်က့န့ၣ်ဒီး အဝဲနီၤ အိၣ်ဘူးအဃိန့ၣ်ဒီး ကစၢ်ခရံာ်မၤတၢ်ဒ်လဲၣ်, ကစၢ်ခရံာ်ကတိၤတၢ်ဒ်လဲၣ်, ကစၢ်ခရံာ်သိၣ်လိလီၤတၢ်ဒ်လဲၣ်, စံၣ်တဲၤတဲလီၤတၢ်ဒ်လဲၣ်န့ၣ် အဝဲနၢ်ဟူဝဲထီဘိလီၤ. နာ်သက့န့ၣ်ဒီး အတၢ်နၢ်ဟူန့ၣ် တတုၤလၢတၢ်နၢ်ဟူတုၤလၢတၢ်မူထွဲဘၣ်. အတၢ်နၢ်ဟူန့ၣ်အိၣ်ဒၣ်တုၤနၢ်ဟူဝဲဒီး ဟါမၢ်ကွံာ်, နၢ်ဟူဝဲဒီးသးပ့ၤနီၣ်ကွံာ်အဃိသတးန့ၣ်ဒီး လၢခံန့ၣ် အဝဲမ့ၢ်ပှၤတဂၤလၢ မၤဆၢက့ၤကစၢ်ခရံာ်လၢ စ့အဃိန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဘၣ်ဃးဒီးတဂီၤညါအံၤ တၢ်ဂ့ၢ်လၢယအဲၣ်ဒိးမၤလိန့ၣ် မ့ၢ်ဝဲဒၣ်လၢလံာ်မၢ်ကူးအဆၢဒိၣ် 4 အဆၢဖိ 15 ဖဲန့ၣ်နီၤ, အအံၤတဖၣ်မ့ၢ်ပှၤလၢအအိၣ်လၢကျဲအသရ့ၤ, ဖဲတၢ်အကလုၢ်ဖှံအသး, ဒီးတုၤအနၢ်ဟူတၢ်ဒီး မုၣ်ကီၤလံၢ်ဟဲတကီၢ်ခါ, ဒီးဟံးထီၣ်ကွံာ်တၢ်အကလုၢ်လၢအဖှံအသးလၢအသးကံၢ်ပူၤလီၤ. ဘၣ်ဃးဒီးတၢ်ဂ့ၢ်ဖိန့ၣ်န့ၣ် ပအဲၣ်ဒိးမၤလိဝဲဒၣ် ပဝဲကိးဂၤဒဲးန့ၣ် ပမ့ၢ်ယနာ်လၢပမ့ၢ်ပှၤထူစံၣ်ထူပှဲၤဖိ, ပမ့ၢ်တလဲၤလီၤဘၣ်လၢခီၣ်ပူၤလၢပနီၢ်ကစၢ်ဒၣ်ကယၢၢ်န့ၣ် ပသ့ၣ်ညါတၢ်ထူစံၣ်ထူပှဲၤ, တၢ်ဖှံလီၤတၢ်ချံအတၢ်အိၣ်သး, ပဝဲလၢပအိၣ်တၢ်ဆိးတၢ်ဖဲအံၤန့ၣ် အါဒၣ်တက့ၢ်န့ၣ် ပမ့ၢ်သူၣ်လီၤ ဖျးလီၤဘုန့ၣ်နီၤ, ပမၤပှၤတနီၤန့ၣ် ဖျးဝဲဒၣ်လၢအစုနီၤ, ဖျးဝဲဒၣ်, ဒီးပှၤတနီၤန့ၣ် မၤဝဲဒၣ်လၢကဲက့မ့ၢ်နီၤ, ပဖှံလီၤလီၤလၢ ပဟးဖှံလီၤလီၤလၢခီၣ်ပူၤ, ဒီးပမၤဒ်န့ၣ်အသိးအိၣ်ဝဲဒၣ်. ဘၣ်ဆၣ်သနာ်က့န့ၣ်ဒီး ပမ့ၢ်ကွၢ်ကဒါက့ၤလၢ Palestine အထံကီၢ်န့ၣ်မ့ၢ်နီၤ, အဝဲသ့ၣ်အတၢ်အိၣ်သးန့ၣ် သူၣ်တၢ်ဖျးတၢ်န့ၣ် အဝဲသ့ၣ်အတၢ်သူၣ်တၢ်ဖျးစ့ၢ်ကီး အိၣ်ဒ်သိးပဝဲပတၢ်အိၣ်သး ခံကလုာ်ခံမျိုး ဘၣ်ဆၣ် တၢ်သူၣ်လီၤဖျးလီၤတၢ်န့ၣ် တဒ်သိးဘၣ်. အဝဲသ့ၣ်တၢတကလုာ်လၢအဝဲသ့ၣ်သူၣ်လီၤဖျးလီၤတၢ်န့ၣ် သူၣ်လီၤဖျးလီၤတၢ်ဒ်လဲၣ်န့ၣ် ပှၤတဂၤလၢအဖှံလီၤတၢ်ချံန့ၣ် အိၣ်ဝဲဒၣ်လၢ ပကတဲလဲၣ် န့ၣ်မ့ၢ် လၢထံ လၢကျဲမုၢ် ဝံၤဒီးလၢတၢ်ကပၤခံခီလၢာ်အီၤန့ၣ် အဝဲသ့ၣ်ဖှၣ်ဃာ်ဝဲဒၣ်ဟီၣ်ခိၣ်သ့ၣ်တဖၣ်လၢကသူၣ်တၢ်ဖျးတၢ်, ဒီးပှၤကညီလၢအိၣ်လၢတၢ်ဘၢၣ်စၢၤတဂၤန့ၣ်န့ၣ် အိၣ်လီၤဖဲကျဲမုၢ်ခိၣ်ဖဲန့ၣ် ဒီးဖှံလီၤတၢ်လၢခံခီယၢ်ခီ လၢကသူၣ်တၢ်ဖျးတၢ်အဂီၢ်, ဒီးတၢ်လၢခံမံၤတမံၤလၢအဝဲသ့ၣ်သူၣ်တၢ်ဖျးတၢ်လၢ တဒ်သိးန့ၣ် ဒ်သိးလၢ မျိုးစေ့မ့ၢ်နီၤ, မျိုးစေ့လၢအဝဲသ့ၣ်ကဖှံထီၣ်ဝဲန့ၣ်န့ၣ် ပာ်ဝဲဒၣ်လၢထၢၣ်တဖျၢၣ်အပူၤ ဒီးအီၣ် မၤဃာ်ဝဲဒၣ်အပူၤဖိသ့ၣ်တဖၣ်, မ့ၢ်ဝံၤန့ၣ်ဒီးတီၣ်ထီၣ်ဝဲဒၣ်လၢ ကသံၣ်ယီၤအလိၤ, ဒီးကသံၣ်ယီၤန့ၣ်ဘၣ်ဟး, ဟးဝဲဒၣ်လၢကျဲမုၢ်ဖဲန့ၣ်, ဒီးခံခီယၢ်ခီလၢအဝဲသ့ၣ်မၤဃးဝဲဒၣ်တၢ်လီၢ်တၢ်ကျဲလၢကဖှံလီၤတၢ်န့ၣ် ဖှံလီၤဝဲဒၣ်ဖဲန့ၣ်, တၢ်သူၣ်တၢ်ဖျးဒ်န့ၣ် မ့ၢ်ဝဲဒၣ်အ style ဖိဒ်န့ၣ်ဘၣ်နီၤ. ပဝဲပထံပကီၢ်န့ၣ် ပမၤစ့ၢ်ကီးလၢ ကြယ်ခင်း စိုက်ခင်း ဒ်န့ၣ်စ့ၢ်မ့ၢ်မ့ၢ်နီၤ. ဒ်န့ၣ်အသိးလီၤနီၤ, လၢ ကစၢ်ယ့ၣ်ၡူးခရံာ်အတၢ်ကတိၤလၢလံာ်မၢ်ကူးအပူၤစ့ၢ်ကီးန့ၣ် ပာ်ဖျါဝဲဒၣ်ဒ်န့ၣ်, ပာ်ဖျါဝဲဒၣ်လၢ ပဝဲတနီၤန့ၣ် ပမ့ၢ်ပှၤလၢအအိၣ်လၢကျဲသရ့ၤ, ကျဲသရ့ၤ ဆိုတာ ကျဲမုၢ်လၢ ဘၣ်တၢ်ယီၢ်အီၤ ဘၣ်တၢ်လဲၤအီၤ, စီၤပၤဖှံလီၤတၢ်တဂၤန့ၣ် ဖှံလီၤတၢ်ဒ်န့ၣ် ကလီၤဝဲဒၣ် လၢဟီၣ်ခိၣ်ညၣ်ထံးလၢအဂ့ၤလၢဖဲအံၤတခီနာ်က့ကလီၤ, လၢအဝဲဖှၣ်လီၤဃာ်ဟီၣ်ခိၣ်နာ်က့ကလီၤ, လၢကျဲအသရ့ၤလၢအဝဲလဲၤတၢ်က့ၤတၢ်နာ်က့ကလီၤ. ဘၣ်ဆၣ်သနာ်က့န့ၣ်ဒီး တၢ်ချံလၢအလီၤလၢကျဲအသရ့ၤဝဲန့ၣ်န့ၣ် အါဒၣ်တက့ၢ်န့ၣ် တသ့ၣ်ဖး ဒီးတဂ့ၤဘၣ်, ဝံၤဒီးတမဲထီၣ်ဘၣ်. ဘၣ်မနုၤဃိလဲၣ်န့ၣ် မ့ၢ်ဟီၣ်ခိၣ်လၢအမၢ်တခါအဃိသတးန့ၣ်, မ့ၢ်ဟီၣ်ခိၣ်လၢအမၢ်လၢပှၤလဲၤတၢ်လၢကျဲ, ဒီးအါဒၣ်တက့ၢ်န့ၣ် တၢ်ချံလၢအလီၤတဲာ်ဖဲန့ၣ်န့ၣ် အိၣ်ဒၣ်ထိၣ်ဖိလံၣ်ဖိထံၣ် ဒီးထိၣ်ဖိလံၣ်ဖိအီၣ်ကွံာ်. အဃိသတးန့ၣ်ဒီး တၢ်ချံလၢအလီၤလၢကျဲအသရ့ၤ မၢ်သမျန့ၣ် တဖးထီၣ်ဘၣ်, တပိာ်ဖးဘၣ်, တအုၣ်သံဘၣ်, ဒီးတဖီထီၣ်သၣ်ထီၣ်ဘၣ်န့ၣ် ပထံၣ်ဘၣ်. ဒ်န့ၣ်အသိး ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢပနၢ်ဟူမ့ၢ်နီၤ, ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢတနံၤဘၣ်တနံၤပနၢ်ဟူ ဆၢကတီၢ်ဘၣ်တၢ်ဆၢကတီၢ်လၢပရ့လိာ်ပသးဒီးကစၢ်ယွၤစ့ၢ်ကီးန့ၣ် တဘျီဘျီန့ၣ် လီၤဂာ်ဒ်အံၤစ့ၢ်မ့ၢ်, လီၤဂာ်ဒ်သိးကျဲသရ့ၤလီၤ. ပဟဲလၢယွၤအတၢ်လုၢ်ဟံၣ်ပူၤလီၤ, ပကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလီၤ, ပနၢ်ဟူလီၤ, ဘၣ်ဆၣ်အိၣ်ဒၣ်တုၤ တၢ်နၢ်ဟူဒီးကတၢၢ်ကွံာ်န့ၢ်ပှၤလီၤ. တၢ်ချံတခါန့ၣ်န့ၣ် တအုၣ်လီၤလၢၤဘၣ်, တသ့ၣ်ဖးလၢၤဘၣ်, တအိးထီၣ်အသးလၢၤဘၣ်, ဒီးတသၣ်ထီၣ်, တဖီထီၣ်, တမဲထီၣ်လၢၤဘၣ်န့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးဒီးတၢ်အိၣ်မူလၢ ပဟဲလၢယွၤအဂီၢ်ထံးကစီဒီ, ပနၢ်ဟူကစီဒီ, ဒီးပမ့ၢ်တဒုးသ့ၣ်ဖးအီၤ, ပမ့ၢ်တဒုးမဲထီၣ်အီၤဒ်န့ၣ် တၢ်ချံဝဲန့ၣ်န့ၣ် တမ့ၢ်တၢ်ချံလၢအဂ့ၤဘၣ်, ဒီးပတၢ်အိၣ်မူစ့ၢ်ကီးန့ၣ် တမ့ၢ်ခရံာ်ဖိတဂၤလၢအတုၤထီၣ်ထီၣ်ဘၣ်, ဒီးတမ့ၢ်ခရံာ်ဖိတဂၤလၢဒိၣ်တုာ်ခိၣ်ပှဲၤဘၣ်န့ၣ် ပဘၣ်သ့ၣ်ညါလီၤက့ၤ ပတၢ်မ့ၢ်တၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တဘျီတဘျီန့ၣ် ပဆိကမိၣ်နီၤ, ပဆိကမိၣ် ပမ့ၢ်ဖးဘၣ်လံာ်န့ၣ်မ့ၢ်နီၤ, ပှၤတနီၤနီၤစိၤ ပတဲလၢ အဝဲအတၢ်အိၣ်မူန့ၣ် ရင့်ကျက်နီၤ, အဝဲအတၢ်အိၣ်မူန့ၣ်ထီၣ်ဘးနီၤ. ပှၤတဂၤလၢအတၢ်အိၣ်မူထီၣ်ဘးန့ၣ် ပှၤဝဲန့ၣ်န့ၣ် မ့ၢ်ပှၤတဂၤလၢ ပကွၢ်အီၤလၢတၢ်အကပၤကပၤ လၢဟံၣ်ပူၤဃီပူၤဧါ, မ့တမ့ၢ်လၢ အတၢ်ဘၣ်ထွဲဒီးပှၤတဂၤဘၣ်တဂၤဧါ, မ့တမ့ၢ်ဘၣ်စ့ၢ်ကီးန့ၣ် လၢအတၢ်ဖံးတၢ်မၤအပူၤဧါန့ၣ် ပထံၣ်အီၤလၢလၢပှဲၤမ့ၢ်နီၤ. မ့တမ့ၢ်လၢတၢ်လၢတၢ်ပှဲၤဒိၣ်ဒိၣ်မုၢ်မုၢ်ဘၣ်သနာ်က့န့ၣ်ဒီး ပထံၣ်အီၤလၢလၢပှဲၤ, ဒီးပထံၣ်အီၤလၢထီၣ်ဘးန့ၣ် ပထံၣ်အီၤသ့စ့ၢ်ကီးန့ၣ်လီၤ. အဃိသတးန့ၣ်ဒီး မုၢ်တဂီၤညါအံၤစ့ၢ်ကီးန့ၣ် မ့ၢ်ဒၣ်ပတၢ်မၤလိဒၣ်တၢ်ဂ့ၢ်ဖုၣ်ဖုၣ်ဖိလီၤ. ပဟဲလၢကစၢ်ယွၤအဂီၢ်ထံးလီၤ. ပဟဲဒိကနၣ်တၢ်လီၤ. ဘၣ်ဆၣ်တၢ်ဒိကနၣ်ဝံၤလီၢ်ခံန့ၣ် တၢ်မူထွဲမၤထွဲမ့ၢ်အိၣ်မးန့ၣ် ပကမ့ၢ်ခရံာ်ဖိလၢဒိၣ်တုာ်ခိၣ်ပှဲၤတဂၤ, ဒီးခရံာ်ဖိလၢထီၣ်ဘးတဂၤန့ၣ်လီၤ. ပတၢ်ဟဲကစီဒီ ပတၢ်နၢ်ဟူကစီဒီ ဘၣ်ဆၣ်ပတၢ်မူထွဲအီၤမ့ၢ်တအိၣ်ဒုန့ၣ် ပတၢ်အိၣ်မူန့ၣ် လီၤဂာ်ဒ်သိးလၢစီၤယူဒၤအံၣ်စကၤရံၤလီၤ. ပနၢ်ဟူ ဘၣ်ဆၣ်တၢ်မူထွဲတအိၣ်ဘၣ်, တၢ်မၤထွဲတအိၣ်ဘၣ်. အဃိသတးန့ၣ်ဒီး ယအဲၣ်ဒိးမၤကတၢၢ်ဝဲဒၣ်လၢသးပှၢ်တဂၤအဂ့ၢ်နီၤ. သးပှၢ်အိၣ်တဂၤ အဝဲမ့ၢ်ဝဲဒၣ် ပှၤခရံာ်ဖိထဲတဂၤလၢအဒူၣ်ဖိထၢဖိအကျါ, ဒီးမ့ၢ်စ့ၢ်ကီး ပၢ်တဂၤလၢအဲၣ်ဘူၣ်ထူဘါယွၤစ့ၢ်ကီးန့ၣ် ပှၤအါဂၤထံၣ်လၢအမဲာ်သၣ်ချံ. ဘၣ်ဆၣ်သနာ်က့န့ၣ်ဒီး အဟံၣ်ဖိဃီဖိမ့ၢ်နီၤ, အဖိဒီးအမါသ့ၣ်တဖၣ်တခီန့ၣ် တစူၢ်က့ၤနာ်က့ၤကစၢ်ယွၤဘၣ်. ဒီးဖဲလၢအဝဲကွဲဘါတၢ်အဆၢကတီၢ်န့ၣ်နီၤ သရၣ်တဲဘၣ်ဟံၣ်ဖိဃီဖိသ့ၣ်တဖၣ်မ့ၢ်နီၤ, ပပၢ်သးပှၢ်တဂၤအံၤနီၤ, ပတၢ်အိၣ်ဖှိၣ်သးပှၢ်တဂၤအံၤ မ့ၢ်ပှၤတဂၤလၢအထီၣ်ဘးလီၤ, မ့ၢ်ပှၤတဂၤလၢအဲၣ်ဘူၣ်ထူဘါယွၤလီၤ. ဘၣ်ဆၣ်သနာ်က့န့ၣ်ဒီး ဘၣ်မနုၤဃိလၢသုဝဲလၢသုမ့ၢ်ဟံၣ်ဖိဃီဖိန့ၣ် သုတတူၢ်လိာ်က့ၤကစၢ်ခရံာ်ဒ်လဲၣ်နီၤ. ဘၣ်ဆၣ်ပှၤထံၣ်တၢ်လၢပဝဲပှၤကညီဒ်န့ၣ် ပထံၣ်ဒၣ်တၢ်လၢတၢ်ချၢန့ၣ်နီၤ, တၢ်လၢတၢ်ညါပူၤလီၤတံၢ်လီၤဆဲးန့ၣ် မ့ၢ်ပတထံၣ်န့ၣ် ဖဲန့ၣ်အဆၢကတီၢ်န့ၣ်နီၤ အဖိဖိတဂၤန့ၣ်တဲဝဲဒၣ်နီၤ, သရၣ်ဧၢဒီး နတဲဒၣ်လၢယပၢ်န့ၣ် ဘူၣ်ထူဘါယွၤလီၤဒီး လဲၤလၢတၢ်ဘါယွၤအလီၢ်လီၤဒီး နာ်သက့န့ၣ်ဒီး အဝဲန့ၣ်ဒီးလၢတၢ်လီၢ်ခံန့ၣ်ဒီး တဘျီဘျီန့ၣ်ဟဲက့ၤအီတၢ်, တဘျီဘျီန့ၣ်ဟဲက့ၤ ကဒူးကဒ့ၣ်လၢပဖီခိၣ်, ဒီးလိာ်ကွဲစ့ၢ်ကီး ပှၤလိာ်ကွဲဝဲဒၣ် ဆဲမး နလုံးထီ သုံးလုံးထီ, ဒီးတၢ်သ့ၣ်တဖၣ်န့ၣ် ယပၢ်မၤခဲလၢာ်လီၤဒီး အဃိသတးန့ၣ်ဒီး ပှၤခရံာ်ဖိ တဂၤဒ်န့ၣ် စၢ်မ့ၢ်အတၢ်အိၣ်မူန့ၣ် ပကွၢ်န့ၣ် ပတအဲၣ်ဒိးဘျၢက့ၤထံဘၣ်ဒီး အဝဲပာ်ဖျါထီၣ်ဝဲဒၣ်အတၢ်မ့ၢ်တၢ်ဒ်န့ၣ်. အဃိသတးဒီး တၢ်ကတိၤဖိဝဲန့ၣ်မ့ၢ်နီၤ, တၢ်ကတိၤဖိဝဲန့ၣ် ဒီးဟံၣ်ဖိဃီဖိအတၢ်ဂ့ၢ်ဖိဝဲန့ၣ်န့ၣ် ဘၣ်သ့ၣ်သ့ၣ်န့ၣ် လၢပဟံၣ်ဖိဃီဖိကအိၣ် ပဝဲစ့ၢ်ကီးပဟဲ နာ်သက့ဒီး ပက့ၤတုၤလၢဟံၣ်အီၤန့ၣ် ပတထီၣ်ဘးဒ်န့ၣ် စၢ်မ့ၢ်န့ၣ် ကအိၣ်ဝဲဒၣ်. အဃိသတးန့ၣ်ဒီး ပဘၣ်ပလီၢ်က့ၤပသး လၢပတၢ်နၢ်ဟူကစၢ်ယွၤအကလုၢ်ကထါဝံၤန့ၣ် ကဘၣ်မ့ၢ်က့ၤတၢ်ချံလၢအလီၤလၢဟီၣ်ခိၣ်ညၣ်ထံးလၢအဂ့ၤ ဒီးသၣ်ထီၣ်မဲထီၣ်ပာ်ဖျါတပူ 16, ဒ်န့ၣ်အသိးသုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးကစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. ပဝဲကိးဂၤဒဲးပတၢ်အိၣ်မူန့ၣ် ပတၢ်ဒိၣ်တုာ်ခိၣ်ပှဲၤန့ၣ် ပသူၣ်လီၤအီၤသ့လၢတၢ်လီၢ်အါမံၤအါမံၤနာ်သက့န့ၣ်ဒီး ပဝဲလၢအမ့ၢ်ပှၤခရံာ်ဖိသ့ၣ်တဖၣ်ဒုန့ၣ် ပတၢ်သူၣ်လီၤပသးအဂ့ၤကတၢၢ်န့ၣ် မ့ၢ်ဒၣ်လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဃိသတးန့ၣ်ဒီး တၢ်ချံလၢပနၢ်ဟူအီၤ ယွၤအကလုၢ်ကထါလၢပနၢ်ဟူအီၤန့ၣ် မ်ကမ့ၢ်တၢ်လၢအဘူၣ်ထီၣ်ဖီထီၣ်သၣ်ထီၣ် ဒီးဒုးနဲၣ်ဖျါထီၣ်ကစၢ်ယွၤအလၤကပီၤ လၢတနံၤဘၣ်တနံၤပတၢ်အိၣ်မူစ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဂၤဒဲးတက့ၢ်. တၢ်ဘျုး.